ဟါ တၢ်ဂံၢ်တၢ်ဘါလၢကမျၢၢ်, မ့မ့ၢ်အကမျၢၢ်န့ၣ် ပသ့ၣ်ညါနီၤ, လၢတၢ်ဂ့ၢ်ဃီန့ၣ် အဝဲကမျၢၢ် ပၢ်ဆ့ၣ်နီၣ်မ့ၢ်ဒီးသုဃီ, baby. လၢနဲန့ၣ် အခဲအံၤနတၢ်လူၤရ့ဒီးကမျၢၢ်န့ၣ် ပမ့ၢ်လဲၤလၢအမဲရကၤ, နလဲၤလၢကီၢ်ပူၤတၢ်က့ၤလၢပှၤဘၣ်ခိ, နပှၤကလုာ်လၢအဘၣ်ကီဘၣ်ခဲသူၣ်အကျါဝဲနလဲၤတုၤ, အဝဲန့ၣ်တမ့ၢ်ယတဲဂ့ၤနၤဘၣ်နီၤ, ယလဲၤထံၣ်လၢယနီၢ်ကစၢ် ယလဲၤရ့ဘၣ်ကမျၢၢ်ဒီး ယသ့ၣ်ညါကမျၢၢ်တၢ်ပာ်သး အမ့ၢ်ဝံၤဧါ, အမ့ၢ်, တၢ်ပစုခိၣ်အိၣ်ကိးဘၣ်ပသးခုရၣ်တၢ်အံၤ, တနံၤညါဖီယသုးခိၣ်မနုၤလီၤ. Baby Romeo, ဝါ, မိၢ်အီၣ်မနုၤလဲၣ်, အီၣ်အံၤအံၤန့ၣ်, တၢ်ခဲန့ၣ်, အီၣ်ဘှဲနီၤ, ဒီးဟဲရၣ်အံၤနီၤ, မ့ၢ်တိၢ်လၢခါယမ့ၢ် အံၤအံၤ ဘုဘု say hi ဒံး, သုးခိၣ်အီၣ်မ့ၤလၢန့ၣ် သးခုဝဲဒၣ် ဝဲကွၢ်လံဘျး, တူၢ်ဘၣ်ယၤလီၤ သုးခိၣ်အီၣ်ကိးနၤ ဟဲအီၣ်မ့ၤလၢန့ၣ်, တၢ်ခုသးခုတမံၤသးမံၤ, ဝဲဟဲကိးဖိလံ, ထံၣ်ဘၣ်ဒီး ပတိၤဘၣ်တၢ်မၤဘၣ်လၢ ပတိၤနီၢ်ကါ, မၤဒါကွၢ်လံ, ရၣ်မုၣ်အီၣ်မ့ၤ, က့ၤပျဲ အဃိန့ၣ် အခဲအံၤယထံၣ်လၢပပှၤကညီဖိန့ၣ်, န့ၣ်အကွၢ်လၢဝဲ အကွၢ်လၢဝဲ အကွၢ်လၢကလီၤဝါကမၤဝဲ, กลายเป็นว่าเขาเป็นตัวปลอม เขาใช้ชื่อเพจจริงๆ ค่ะ အဝဲမ့ၢ်ဝဲန့ၣ် အခီၣ်ထံးန့ၣ် တဲယၤကလဲၤကိးပှၤ KTG ဘၣ်ဆၣ်တကိးသ့ၣ်တဖၣ်လၢလဲၤကိးဝဲန့ၣ် တမ့ၢ်ပှၤ KTG နီတဂၤ, အကဲပှၤလၢတၢ်ဆၢ တၢ်န့ၣ်တၢ်ဆိၣ်ဂ့ၤလၢ အတၢ်နၢ်တၢ်ဖိန့ၣ် ဆှၢလီၤန့ၢ်ယၤနီၤ, ဆှၢလီၤန့ၢ်ယၤနီၤ, မ့ၢ်ပလဲၤဒၣ်နီၤ သးလီၤဆိကမိၣ်တၢ်တဖုလၢ ဒိးပာ်ဒ့ၣ်သုးခိၣ်လၢဟံၣ်ပူၤဂၤ, သုးခိၣ်တဂၤမၤလဲၣ်, သုးခိၣ်မၤတပှၢ် သုးခိၣ်လၢဟံၣ်ပူၤဂၤဒုး. နဒိဝဲနသုးခိၣ်ဂၤကန့ၣ်, မုၢ်ဂၤဒါကက့ၤလီၤ မုၢ်ခံန့ၣ်, မုၢ်ဂၤဒါက့ၤမုၢ်ခံန့ၣ်. ဘၣ်ဒိတွဲအီၤဒီးသုးခိၣ်အံၤနံၤညါ, ဝၤထံဘၣ်တဘျီဘျီလီၤ. တၢ ခံ သၢ, ယဖံဘဲယၤ ယပူၤကိ, တၢ်မုၣ်မး, ဒီးဖိ, ကၠီဘရဲမၤန့ၣ် တုၤဒီးမံၤပှၢ်လီၤ, အမံၤပှၢ်ဝဲအူယၤဘျီဘျီန့ၣ်, ဒီးကလီကလီဝဲလိၤန့ၣ်ခံနီၤ. က့ၤပိာ်ဘၣ်ခံန့ၣ်, တၢ်မူၤ, တၢ်မူၤဒီး, န့ၢ်ဘၣ်နီၤ တၢ်မူၤန့ၣ်.